ဆိကဆံယဲၢ် မ်ယွၤလၢအမူဝဲတဂၤ အဘျုးထူးဖှိၣ်ထီ အါကလီၤဘၣ်လၢပှၤကညီပျဲထံခဝ့ၡၢၣ်ဖိလံၤ လၢထံလီၢ်ကီၢ်ပူၤ, ထံဆၢကီၢ်ဆၢ, ဒီးထံဂုၤကီၢ်ဂၤအလိၤထူးထူးတီၤတီၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ပသ့ၣ်ညါတ့ၢ်လၢ လဲၤဆူညါ magazine တဘ့ၣ်အံၤ မ့ၢ်ပှၤကညီဘျၢထံခဝ့ၡၢၣ် လံာ်လုၢ်ဒိၣ်ပှ့ၤဒိၣ်လၢဘၣ်တၢ်ကွဲးအီၤလၢခဝ့ၡၢၣ်ဖိလံၤသ့ၣ်တဖၣ်, ဒီးဘၣ်တၢ်စဲးကြံးရၤလီၤအီၤတလါဘၣ်တလါန့ၣ်လီၤ. ဒ်အမ့ၢ်လံာ်တဘ့ၣ်လၢခဝ့ၡၢၣ်ဖိလံၤကိးဂၤအဂီၢ် တၢ်န့ၢ်သါအသိးန့ၣ်ဒီး သးအိၣ်ဖးဖျါ ဒူနၢ်ဟူဘၣ် magazine အတၢ်ကွဲးသနၢၣ် ပာ်ဖျါ တၢ်ကွဲးဘၣ်ထွဲ တၢ်ဘူၣ်တၢ်ဘါသနၢၣ်အဂ့ၢ်န့ၣ်လီၤ. တလါအံၤဒီးတနွံအံၤ မ့ၢ်ခရံာ်ဂဲၤဆၢထၢၣ်က့ၤသမူထီၣ်က့ၤအနွံအသိးန့ၣ်ဒီး သးအိၣ်ဖးဖျါ တၢ်ဂ့ၢ်လၢဘၣ်တၢ်ကွဲးအီၤလၢပသရၣ်ဒိၣ် Doctor ဘျုးမူတီ လၢအစံးဝဲဒၣ် တၢ်မုၢ်လၢ် တၢ်စးထီၣ်အသီ ဒီးတၢ်ဂဲၤထၢၣ်သမူထီၣ်က့ၤအစိကမီၤအဂ့ၢ်န့ၣ်လီၤ. လံာ်စီဆှံအခီၣ်တဃာ် လၢလံာ်မၤကူးအဆၢဒိၣ် 16 အဆၢဖိ 1 တုၤလၢ 8, ခံတီၤတတီၤန့ၣ် လံာ်မးသဲအဆၢဒိၣ် 28 အဆၢဖိ 1 တုၤလၢ 10, တၢ်မုၢ်လၢ် တၢ်စးထီၣ်အသီ ဒီးတၢ်ဂဲၤထၢၣ်သမူထီၣ်အစိကမီၤ. ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤမုၢ်နံၤမ့ၢ်တၢ် ကစၢ်သးဘိယ့ၣ်ၡူးခရံာ်အတၢ်မၤနၢၤ, တၢ်ဒဲးဘးဒီးတၢ်သံ, အတၢ်မၤနၢၤမုၣ်ကီၤလံၢ်အစုကဝဲၤလၢအမ့ၢ်တၢ်သံ, ဒုးအိၣ်ထီၣ်ဟ့ၣ်န့ၢ်သါတၢ်မူအသီ, တၢ်မုၢ်လၢ်အသီ, ဒီးပှ့ၤက့ၤဒီးအုၣ်က့ၤခီၣ်က့ၤပှၤဟီၣ်ခိၣ်ဖိခဲလၢာ်, ခီဖျိလၢအတၢ်မၤနၢၤအတၢ်ဂဲၤဆၢထၢၣ်သမူထီၣ်က့ၤန့ၣ်လီၤ. လံာ်မၤကူးအဆၢဒိၣ် 16 အဆၢဖိ 2 တုၤလၢ 4 န့ၣ်, ဒီးနွံနံၤအကျါ မုၢ်ခီၣ်ထံးတနံၤဂီၤဂီၤကလၢာ်ဒီး, ပိာ်မုၣ်တဖၣ်န့ၣ် ဟဲဝဲတုၤလၢတၢ်သွၣ်ခိၣ်ဖဲမုၢ်ဟဲထီၣ်န့ၣ်လီၤ. ဒီးစံးလိာ်အသး, မ့ၢ်မတၤကတလ့ၢ်ကွံာ်န့ၢ်ပှၤလၢလၢၢ်အိၣ်လၢတၢ်သွၣ်ခိၣ်အခိၣ်ထီၣ်တဂၤလဲၣ်. ဒီးကွၢ်ထီၣ်ဝဲဒီးထံၣ်လၢလၢၢ်န့ၣ် တလ့ၢ်ကွံာ်လံအသးလံ. အဂ့ၢ်ဒ်အံၤ, မ့ၢ်တၢ်ဒိၣ်မးလီၤ. ပမ့ၢ်ကွၢ်လၢအဆၢဖိ 6 စံးဝဲလၢ သုတကမၢကမၣ်တဂ့ၤ. သုဃုပှၤနစၤရ့းဖိယ့ၣ်ၡူးလၢပှၤပျၢ်ထီအီၤလၢထူၣ်စုညါအလိၤလီၤ. ဂဲၤဆၢထၢၣ်က့ၤလံဝဲလံ. တအိၣ်ဘၣ်ဖဲအံၤဘၣ်. ကွၢ်ကွၢ်, အလီၢ်ဖဲပှၤပာ်အီၤတက့ၢ်. တၢ်သွၣ်ခိၣ်လၢအိၣ်ကလီ, လၢၢ်လၢအိၣ်လၢတၢ်သွၣ်ခိၣ်အခိၣ်ထီၣ်ဘၣ်တၢ်တလ့ၢ်ကွံာ်အီၤအံၤ, ဒုးသ့ၣ်နီၣ်ထီၣ်ပဝဲဒၣ်သ့ၣ်တဖၣ် ယွၤတလ့ၢ်ကွံာ်တၢ်နီၣ်တၢ်ဘျး, တၢ်ပျံၤတၢ်ဖုး, တၢ်လၢအတြီမၤတံာ်တာ်တၢ်, တၢ်သူၣ်ဒံဝံသးဒံဝီလၢပတၢ်အိၣ်မူပူၤဒီး ကွဲဃီၤပှၤ ပဝဲပှၤစူၢ်က့ၤနာ်က့ၤတၢ်တဖၣ် ဒ်သိးပကအိၣ်မူ တၢ်အိၣ်မူလၢအပှဲၤဒီးတၢ်စိတၢ်ကမီၤ, တၢ်အိၣ်မူအသီ လၢအန့ၢ်စိန့ၢ်ကမီၤလၢခရံာ်အပူၤခီဖျိ တၢ်အိၣ်မူလၢအဂဲၤဆၢထၢၣ်သမူထီၣ်က့ၤအပူၤန့ၣ်လီၤ. ကစၢ်သးဘိယ့ၣ်ၡူးခရံာ် ပာ်ဖျါအတၢ်အိၣ်မူလၢအလၢဝဲပှဲၤဝဲဒီးတၢ်စိတၢ်ကမီၤအသိး, ကတဲာ်ကတီၤန့ၢ်တၢ်အိၣ်မူအကျဲလၢအပှဲၤဒီးတၢ်စိတၢ်ကမီၤလၢအဖိလံၤတဖၣ်အဂီၢ်န့ၣ်လီၤ. သွၣ်ခိၣ်လၢအိၣ်ကလီအံၤ ပာ်ဖျါစ့ၢ်ကီးတၢ်စိတၢ်ကမီၤလၢအလၢပှဲၤဝဲအသိး, ဒုးအိၣ်ထီၣ်တၢ်မုၢ်လၢ်, တၢ်စးထီၣ်အသီဒီးတၢ်ဂဲၤဆၢထၢၣ်သမူထီၣ်အစိကမီၤန့ၣ်လီၤ. တၢ်ဂ့ၢ်တဲတမံၤ သွၣ်ခိၣ်လၢအအိၣ်ကလီဒုးကမၢကမၣ်တၢ်. လံာ်မၤကူးအဆၢဒိၣ် 16 ဆၢဖိ 1 တုၤလၢ 2 န့ၣ်, ဒီးတုၤအိၣ်ဘှံးနံၤပူၤကွံာ်ဒီး, နီၢ်မၤရံမၤကဒၤလ့ၣ်, ဒီးစီၤယၤကိာ်အမိၢ်နီၢ်မၤရံ, ဒီးနီၢ်စၤလိးသ့ၣ်တဖၣ်န့ၣ်, ပှ့ၤတၢ်နၢမူဒ်သိးအကလဲၤဖှူအီၤလီၤ. ဒီးနွံနံၤအကျါ, မုၢ်ခီၣ်ထံးတနံၤဂီၤဂီၤကလဲာ်ဒီး, ပိာ်မုၣ်တဖၣ်န့ၣ် ဟဲဝဲတုၤလၢတၢ်သွၣ်ခိၣ် ဖဲမုၢ်ဟဲထီၣ်န့ၣ်လီၤ. ပကထံၣ်ဘၣ်လံာ်စီဆှံတတီၤအံၤ ပာ်ဖျါထီၣ်ဝဲပိာ်မုၣ်တဖၣ်, အဝဲဆိကမိၣ်ဝဲလၢကလဲၤဒီးဖှူယ့ၣ်ၡူးအစိၣ် လၢတၢ်နၢမူဒီးလဲၤဝဲလံ. ဘၣ်ဆၣ် လၢတၢ်တဆိကမိၣ်အပူၤ တထံၣ်ဘၣ်ဝဲဘၣ်. ဆိကမိၣ်ဝဲလၢကထံၣ်ဘၣ်တၢ်သံအစိၣ်ဒီး ကဖှူဝဲလၢတၢ်နၢမူ, ဘၣ်ဆၣ်တၢ်တထံၣ်ဘၣ်တၢ်သံဘၣ်. မ့မ့ၢ်တခီထံၣ်ဘၣ်သ့ၣ်ညါဘၣ်တၢ်မူနီၢ်နီၢ် လၢအဆၢဖိ 6 စံးဝဲဒၣ်, ဒီးအဝဲဒၣ်စံးဘၣ်အီၤ, သုတကမၢကမၣ်တဂ့ၤ. သုဃုပှၤနစၤရ့းဖိယ့ၣ်ၡူးလၢပှၤပျၢ်ထီအီၤလၢထူၣ်စုညါအလိၤလီၤ. ဂဲၤဆၢထၢၣ်က့ၤလံဝဲလံ. တအိၣ်ဘၣ်ဖဲအံၤဘၣ်. ကွၢ်ကွၢ်, အလီၢ်ဖဲပှၤပာ်အီၤတက့ၢ်. ဂဲၤဆၢထၢၣ်က့ၤလံဝဲလံ. တၢ်မူတၢ်စိတၢ်ကမီၤလၢခရံာ်အပူၤ, ဒ်န့ၣ်အသိးသွၣ်ခိၣ်လၢအအိၣ်ကလီ, တမ့ၢ်ထဲတၢ်စံၣ်စိၤတဲစိၤအတၢ်မၤအသးဘၣ်. မ့မ့ၢ်တခီ မ့ၢ်တၢ်ပနီၣ်တမံၤလၢယွၤလီၣ်ဖျါထီၣ်အစိကမီၤလၢဒိၣ်န့ၢ်လၢာ်ရၤဒီးတၢ်သံန့ၣ်လီၤ. အတၢ်ဂဲၤဆၢထၢၣ်က့ၤ မ့ၢ်တၢ်လၢအမၤနၢၤမုၣ်ကီၤလံၢ်အစုကဝဲၤအတၢ်စိတၢ်ကမီၤလၢ အဒိၣ်ဝဲလၢအတၢ်အုၣ်က့ၤခီၣ်က့ၤအဂ့ၢ်န့ၣ်လီၤ. ယွၤတပျၢပှၤဒ်သိးပကအိၣ်ကတံာ်လၢသွၣ်ခိၣ်အပူၤဘၣ်. မ့မ့ၢ်တခီ ကတဲာ်ကတီၤန့ၢ်ပှၤတၢ်မူအကျဲလၢအပူၤဖျဲးဒီး တၢ်ပျံၤတၢ်ဘၣ်ယိၣ်, တၢ်ဒဲးဘး, ဒီးတၢ်မုၢ်လၢ်တအိၣ်အပူၤန့ၣ်လီၤ. ခံမံၤတမံၤန့ၣ် တၢ်မ့ၢ်တၢ်တီနီၢ်နီၢ်လၢဂဲၤဆၢထၢၣ်က့ၤလံ. တၢ်အုၣ်က့ၤခီၣ်က့ၤကစၢ်လၢအသံတဂၤမၤစၢၤပှၤ, အုၣ်က့ၤခီၣ်က့ၤပှၤတသ့တန့ၢ်ဘၣ်. ဘၣ်ဆၣ်တၢ်အုၣ်က့ၤခီၣ်က့ၤကစၢ်လၢအမူဝဲ, အမၤနၢၤတၢ်သံ, ဂဲၤဆၢထၢၣ်က့ၤနီၢ်နီၢ်တဂၤ, ဟ့ၣ်ပှၤတၢ်အုၣ်က့ၤခီၣ်က့ၤသ့ဝဲန့ၣ်လီၤ. တၢ်ဂဲၤဆၢထၢၣ်က့ၤလၢတၢ်သံမ့ၢ်ယွၤတူၢ်လိာ် တၢ်ဒဲးဘးအပှ့ၤကလံၤခဲလၢာ်, ပှ့ၤက့ၤပှၤခီဖျိခရံာ်အတၢ်လုၢ်ထီၣ်အသးလၢသ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. တၢ်အံၤပာ်ဖျါထီၣ် ယွၤအတၢ်ပှ့ၤက့ၤပှၤလၢဒုၣ်ဒါအစုပူၤ, တၢ်အပှ့ၤလၢဘၣ်ဟ့ၣ်ဝဲလၢပဝဲပှၤဟီၣ်ခိၣ်ဖိတဖၣ်အဂီၢ်န့ၣ်လီၤ. မ့ၢ်တၢ်လုၢ်ဒိၣ်ပှ့ၤဒိၣ် ကလံၤဒိၣ်လၢ ယွၤမၤဝဲလၢပှၤဟီၣ်ခိၣ်ဖိအဂီၢ်လီၤ. တၢ်ဂဲၤဆၢထၢၣ်သမူထီၣ်က့ၤ ဒုးသ့ၣ်ညါပှၤ ခရံာ်မူဝဲဒီးခရံာ်မူဃုာ်ဒီးပှၤထီဘိန့ၣ်လီၤ. ဆီတလဲကွံာ်ပတၢ်အိၣ်မူခီဖျိအတၢ်ဂဲၤဆၢထၢၣ်က့ၤလၢတၢ်သံ, ပကဲထီၣ်ဘၣ်ယွၤအဒူၣ်ဖိထၢဖိ အိၣ်မူသကိးဘၣ်ဒီးခရံာ်, ပအိၣ်ဒီးတၢ်ဂၢၢ်တၢ်ကျၢၤ, သးအတၢ်စိကမီၤ, သးအတၢ်ဃူတၢ်ဖိး, ဒီးတၢ်မုၢ်လၢ်လၢဒိၣ်ဝဲယိာ်ဝဲ, တမ့ၢ်ထဲလၢဆၢကတီၢ်ခဲအံၤဘၣ်. ခဲကိာ်တဃၣ်ဒၣ်လဲာ်န့ၣ် မ့ၢ်တၢ်လီၤတံၢ်လီၤဆဲးဝဲန့ၣ်လီၤ. မ့ၢ်တၢ်မၤနၢၤနီၢ်နီၢ်လၢ ပှၤစူၢ်က့ၤနာ်က့ၤအီၤကိးဂၤဒဲးအဂီၢ်န့ၣ်လီၤ. မ့ၢ်တၢ်ဆိၣ်ဂ့ၤဖးဒိၣ်လၢ ကတဲာ်ကတီၤန့ၢ်ဝဲလၢအဖိအလံၤကိးဂၤအဂီၢ်န့ၣ်လီၤ. တၢ်ဂ့ၢ်သၢမံၤတမံၤ, လဲၤစံးဘၣ်တဲဘၣ် လဲၤဒီးတဲ, လံာ်မၢ်ကူးအဆၢဒိၣ် 28 အဆၢဖိ 8 တုၤလၢ 10 န့ၣ်, ဒီးအဝဲသ့ၣ်သူၣ်ပျံၤသးဖုး, ဒီးသူၣ်ခူသးခူဒိၣ်မး, ဒီးဟးထီၣ်ကွံာ်ချ့သဒံးလၢတၢ်သွၣ်ခိၣ်အလီၢ်, ဒီးက့ၤဃ့ၢ်ဝဲဒ်သိးအကစံးဘၣ်တဲဘၣ်အပျဲၢ်အဘီၣ်လီၤ. ဒီးကွၢ်ကွၢ်, ယ့ၣ်ၡူးဟဲသဂၢၢ်အီၤ, တုၤနုၤတစု ယ့ၣ်ၡူးစံးဘၣ်အီၤ, သူၣ်ပျံၤသးဖုးတဂ့ၤ, လဲၤစံးဘၣ်တဲဘၣ်ယဒီပုၢ်ဝဲၢ်သ့ၣ်တဖၣ်, ဒ်သိးအကလဲၤဆူကၤလံၤလါတက့ၢ်, ဒီးကထံၣ်ဘၣ်ယၤဖဲန့ၣ်လီၤ. ယ့ၣ်ၡူးစံးဘၣ်အီၤ, လဲၤစံးဘၣ်တဲဘၣ်, မ့ၢ်တၢ်ကစီၣ်လၢအတဲဘၣ်ပိာ်မုၣ်တဖၣ်လၢအသ့ၣ်ညါဘၣ် ခရံာ်တသံဘၣ်, ဂဲၤဆၢထၢၣ်က့ၤနီၢ်နီၢ်လံန့ၣ် အသုတပၢၤဃာ်လၢအသးပူၤတဂ့ၤ. မ့မ့ၢ်တခီကဘၣ်ဟ့ၣ်ခီဟ့ၣ်နီၤ တၢ်သးခုကစီၣ်အဂ့ၢ်အံၤဆူပှၤဂၤလၢ ယ့ၣ်ၡူးဂဲၤဆၢထၢၣ်သမူထီၣ်က့ၤအဂ့ၢ်န့ၣ်လီၤ. ဒ်ပမ့ၢ်ပှၤစူၢ်က့ၤနာ်က့ၤခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ ကစၢ်လၢအမၤနၢၤတၢ်သံအသိး, ပမ့ၢ်တၢ်ဂဲၤဆၢထၢၣ်သမူထီၣ်က့ၤအကစၢ်အဒူၣ်ဖိထၢဖိ, ဟံၣ်ဖိဃီဖိတဖၣ်အသိး, အလီၢ်အိၣ်ဝဲဒၣ်သပှၢ်ကတၢၢ်လၢ ပကစိာ်တၢ်သးခုကစီၣ်အံၤဆူဟီၣ်ခိၣ်ဒီဘ့ၣ်ညါ, ကပီၤထီၣ်ဒ်တၢ်ကပီၤအသိး, ဒီးဟ့ၣ်ခီဟ့ၣ်နီၤတၢ်ဆိၣ်ဂ့ၤအံၤဆူပှၤဂၤအအိၣ်န့ၣ်လီၤ. ဒ်ခရံာ်စံးဘၣ်ပိာ်မုၣ်တဖၣ် လဲၤစံးဘၣ်တဲဘၣ်အသိး, ပအိၣ်ဒီးမူဒါလၢပကပျဲစီၤပၤလၢအဂဲၤထၢၣ်သမူထီၣ်က့ၤတဂၤ အတၢ်အဲၣ်ကပၢပတၢ်အိၣ်မူဒီး, ဟ့ၣ်ခီဟ့ၣ်နီၤတၢ်သးခုကစီၣ်အံၤဆူပှၤကိးဂၤအအိၣ်န့ၣ်တက့ၢ်. ခရံာ်မူဝဲလီၤ. လဲၤဒီးတဲဘၣ်. တၢ်ဂ့ၢ်လွံၢ်မံၤတမံၤ, တၢ်အိၣ်မူလၢတၢ်ဂဲၤထၢၣ်သမူထီၣ်က့ၤတၢ်မုၢ်လၢ်အပူၤ, ကစၢ်ခရံာ်အတၢ်ဂဲၤထၢၣ်သမူထီၣ်က့ၤအံၤ တမ့ၢ်ထဲမုၢ်အိၣ်ဘှံးနံၤတသီဘၣ်. ပဘူၣ်ထီၣ်ဘါထီၣ်မၤလၤကပီၤအီၤဘၣ်. မ့ၢ်တၢ်ဂ့ၢ်လၢကဆီတလဲကွံာ်ပတၢ်အိၣ်မူလၢတနံၤဘၣ်တနံၤအဂီၢ်လီၤ. တၢ်လီၢ်အံၤ တၢ်အၢတၢ်သီ, တၢ်တဂ့ၤတဘၣ်, သူၣ်အၢသးသီ, တၢ်ဒဲးဒုၣ်ဒဲးဘးတဖၣ်, တၢ်လၢအတမ့ၢ်တၢ်စီတၢ်ဆှံတဖၣ်, ပာ်တ့ၢ်ကွံာ်ဒီး ကျဲးစၢးအိၣ်မူတၢ်စီတၢ်ဆှံ, တၢ်တီတၢ်လိၤ, တၢ်နာ်ယိာ်ယိာ်အပူၤ, ဒ်ခရံာ်မၤနၢၤတၢ်သံအသိး, မၤနၢၤကွံာ်တၢ်တစီတဆှံသ့ၣ်တဖၣ် လၢခရံာ်အပူၤတက့ၢ်. ခရံာ်မူဝဲ, ခရံာ်မူဝဲအသိး ပအိၣ်ဒီးတၢ်သးခုနီၢ်နီၢ်, တၢ်ပှဲၤဂံၢ်ပှဲၤဘါ, တၢ်သူၣ်ဆူၣ်သးဂဲၤ, ဒီးတၢ်မုၢ်လၢ်လၢအမူဝဲမ့ၢ်ဒၣ်လၢခရံာ်မူဝဲအဃိန့ၣ်လီၤ. မ့ၢ်စ့ၢ်ကီးတၢ်ဆိၣ်ဂ့ၤဖးဒိၣ်လၢပဂီၢ်န့ၣ်လီၤ. မ့ၢ်လၢကစၢ်ခရံာ်မူဝဲအဃိ ဆီတလဲကွံာ်တၢ်ခဲလၢာ်န့ၣ်လီၤ. အတၢ်ဂဲၤဆၢထၢၣ်သမူထီၣ်က့ၤ စိာ်ထီၣ်ပှၤဒ်သိးပကဒိးန့ၢ်ဘၣ် တၢ်ရ့လိာ်ဘၣ်ထွဲအသီဒီးအပၢ်ကစၢ်ယွၤန့ၣ်လီၤ. ပကဲထီၣ်ယွၤအဖိတဖၣ်လၢဘၣ်တၢ်စၢဃာ်ပှၤဒီးခရံာ်န့ၣ်လီၤ. လၢတၢ်ပာ်လုၢ်ပာ်ပှ့ၤ ခရံာ်အတၢ်စိာ်ထီၣ်ပှၤဆူတၢ်အိၣ်မူအသီအံၤအပူၤ, အိၣ်မူလၢတၢ်ပျၢ်ပှၤဂၤ, အဲၣ်ပှၤဂၤ, ဒီးအိၣ်မူလၢတၢ်မၤနၢၤအတၢ်ဂဲၤဆၢထၢၣ်သမူထီၣ်က့ၤအပူၤန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤ ပှၤလၢဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးတက့ၢ်. တၢ်ဘျုး.